ဟါလၢနီၤ ဒီပုၢ်ဒီဝဲၢ်တမူတကိး တဘျီကဒီး အဝဲဒၣ် ယတဲလီၤဘၣ်ဃးကသံၣ်သၢခါအဂ့ၢ်, သၢခါအဂ့ၢ်ဝဲတနံၤဃီဃီဖဲယဒိတၢ်ဂီၤဒီးစီၤကျိၣ်န့ၣ်, ဒီးပှၤကနၣ်ဝဲတလီၤတံၢ်လီၤထံဘၣ်အဃိသတးန့ၣ်, ပှၤဃ့ဝဲဒၣ်လၢယကဟဲတဲလီၤတံၢ်လီၤဆဲးဂၤတဘျီဒီး ယကတဲလီၤတံၢ်လီၤဆဲးဂၤတဘျီ, တံၢ်လီၤဆဲး, ယတမ့ၢ်လၢယတၢ်ကူၣ်ဘၣ်ကူၣ်သ့ဒၣ်ယဲဘၣ်နီၤ, ယစံးဘျုးဘၣ်ဒီပုၢ်ဝဲၢ်လၢကီၢ်ချၢတဂၤ, အဝဲသ့ၣ်ညါကသံၣ်အါအါဂီၢ်ဂီၢ်လီၤ. ဒီးဝံသးစူၤ ယတကွၢ်ထံဘၣ်အမံၤဘၣ်, ပှၤတၢ်တကိးအိၣ်အါယဲ တိၢ်နီၣ်က့ၤအမံၤတဘၣ်လၢၤဘၣ်နီၤ, မ့မ့ၢ်လၢဖီၣ်ကလုၢ်မ့ၢ်ဆဲးဖိယၤ ယဖီၣ်ကလုၢ်ဘၣ်နီၤ, အပှၤသံကွၢ်ယၤတဘျုးဂၤနီၤ အဝဲဒၣ်ဃးနီၢ်သ့ၣ်နၤလၢ်ပှၢ်နီၤ, နီၢ်သ့ၣ်နၤလၢ်လၢ်ပှၢ်လီၤ တဲယၤ ကဘၣ်မ့ၢ်လၢ်လၢ်ပှၢ် တဘၣ်မ့ၢ်လၢ်လၢ်ဘီၣ်ဘၣ်, ဒီးနကဘၣ်သးဃ့အီၤ, ကတဲအဂ့ၢ်ခဲကီတစဲးဖိ, ဒီးပှၤသံကွၢ်ကဒီးယၤ တၢ်လၢကၠီလီၤဒံၣ်ဒၢအလၣ်န့ၣ် မၤသးဒ်လဲၣ်အံၤ ဒီပုၢ်ဝဲၢ်နီၤ, ကၠီလီၤဒံၣ်ဒၢအလၣ်, အမၤသးဒ်အံၤ, အမုၢ်မ့ၢ်ဂ့ၤ ထူၣ်မ့ၢ်ဂ့ၤဒီး အလၣ်ကလဲၤ, အမ့ၢ်တဂ့ၤအလၣ်ကအံၣ် ဒီးလၢအဖီကဒီးန့ၣ် မ့ၢ်တကိးသ့ၣ်နီၤ ကၠီလီၤဒံၣ်ဒၢအဖီဆၢ ထိၣ်အီၣ်ထိၣ်တက့ၤလၢၤ လံၣ်အီၣ်လံၣ်တက့ၤလၢၤဘၣ် တၢ်တခါအံၤလီၤနီၤ. အဃိသတးန့ၣ် ယလဲၤထၢက့ၤဆိသးတအိၣ်ဘၣ် ယလဲၤကွၢ်ဒီး အအိၣ်ဒံးတနီၤ ယဘၣ်ဆၣ်အတအဲၣ်သံကစဲးဒိၣ်ဒိၣ်လၢၤဘၣ် လီၤတဲာ်လၢသ့ၣ်ခီၣ်ထံးနီၤ. ဒီးအတၢ်ဂ့ၤသ့ၣ်တဖၣ်န့ၣ် ယကဟဲတဲကဒါတဘျီဒီး မ့မ့ၢ်ကၠီလီၤဒံၣ်ဒၢအမုၢ်န့ၣ် တဲတဲတခိၣ်လဲၤဒၣ်မ့ၢ်ပူၤဒၣ်ဝံၤမး, မ့မ့ၢ်လၢကၠီလီၤဒံၣ်ဒၢအမုၢ်န့ၣ် ဒီပုၢ်ဝဲၢ်ဝဲဒၣ်တၢ်ဃ့တဃ့ဒံးဘၣ် ယဆိကမိၣ်လၢပှၤထံၣ်လံဝဲတနံၤ အသံသိခဲအသံကစဲးန့ၣ်နီၤ, ခဲခါဒီးကၠီကၠီဘီသးဃ့ဝဲတဃ့ဒံးဘၣ်, ယဆိကမိၣ်ကဃ့ထီၣ်လံ မ့ၢ်ခဲမုၢ်ဆ့ၣ်တနံၤဒုး အိၣ်ခ့လီၤ. လၢဟဲကၠီဘၣ်ဒိဝဲ ဟဲကၠီလၢအဖီအလၣ် ဒီးနီၢ်သ့ၣ်နၤ အမုၢ် အိၣ်တခါဒံးလၢဝၣ်ဘီတခါ ယသးပ့ၤနီၣ်ယကဟံးန့ၢ်တၢ်တၢ်ဖိနီၤ, ယကတီၤဃာ်ပာ်ဝံၤလံ ယကဒုးန့ၢ်ဒီပုၢ်ဝဲၢ်ဝၣ်ဘီန့ၣ် အိၣ်တဘျုးကလုာ်စ့ၢ်ကီးနီၤ. အိၣ်ခ့နီၤ, ဟဲက့ၤလံဝၣ်ဘီဝၣ်ဘီနီၤ, ဝၣ်ဘီတနီၤနီၤန့ၣ် အကဘီဒီဘိဒၣ်ဝၣ်ဘီတခါအံၤ အဝဲယသရၣ်ဆှၢန့ၢ်ယၤလၢကံၢ်မဲန့ၣ်, ယသူၣ်ဝဲဒီးအဝဲ ဂုၤထီၣ်ကသီထီၣ် ဖးဖးဂီၢ်လီၤ ယကျဲးစၢးကျီသိက့ၤတၢ်ကျီလီၤစှၤဝံၤကမး, မ့ၢ်မၤဒ်တရံးဧါ မၤမနုၤလဲၣ်သ့ၣ်ညါပှၤလၢအဲၣ်ဒိးကျီဒီးယဒုးကျီ, အဝဲထူၣ်ထီတလၢအါတလၢအဂုၤထီၣ်ချ့မးနီၤ, အဝဲဝၣ်ဘီတကလုာ်လၢအဘီၣ်ဆၢစ့ၢ်ကီး, ဒီးဝၣ်ဘီအိၣ်ဒံးတဘျုးကလုာ်ဒံးလၢ အဘိဆံးနီၣ်အံၤအိၣ် ဒိၣ်နီၣ်အံၤအိၣ်နီၤ. ပကလဲၤကနၣ်ဒီးဆူညါဃီလၢ ဒီပုၢ်ဝဲၢ်တဂၤတဲပျးယၤ, ယကမၤဆိလၢတၢ်အ့ၣ်ကီအတၢ်ဆါယဲၢ်ဝဲ, တနီၤသိဝဲတဘျုးမံၤ ဘၣ်ဆၣ်သနာ်က့တၢ်လၢယအဲၣ်ဒိးတဲန့ၣ်နီၤ, ဒီးဒီပုၢ်ဝဲၢ်ခွါတဂၤန့ၣ် တဲပျးယၤန့ၣ်နီၤ, အဝဲတလိၣ်လၢအပူၤလဲၣ်ထ့ဘၣ်နီၤ, မၤဒ်သိးပလူလီၤဃဲတိၢ်သ့ၣ်သ့လီၤ. အဝဲန့ၣ်ဆွံလီၤကၠီလီၤဒံၣ်ဒၢဖီလၢအကိာ်ပူၤလံနီၤ, ဆွံလီၤယဲအံၤ ဆွံလီၤကွၢ်လၢကအိၣ်ဝဲန့ၣ်မး ကွၢ်လၢနအဲၣ်ဒိးဘၣ်သးန့ၣ်, ဆွံလီၤ, ဆွံလီၤလၢပှဲၤပှဲၤန့ၣ်နီၤ, ဆွံလီၤလၢပှဲၤပှဲၤဝဲနကုၢ်ဂီၤလီၤဃဲအထိးထံၣ်န့ၣ် ဃဲလၢပှၤလူလီၤဝဲအထိးထံၣ်န့ၣ်, တခါန့ၣ်နီၤ ဒီးဃဲဒီး တဟဲထီၣ်ကၠီဘၣ်က့ဘၣ် နာ်က့နၢ်ပၢၢ်လီၤနီၤ, ကုၢ်ဂီၤလီၤဝံၤဘျီန့ၣ် နကဲလီၤဖဲန့ၣ် ဖဲန့ၣ်န့ၣ် အဝဲထးအကိၢ်ဒီးဝၣ်အကသွံန့ၣ် အဝဲကယီကျဲၣ်ကျီသးဒီး ကခုၣ်ထီၣ်ဝဲဒၣ်အါအါဂီၢ်ဂီၢ်, မ့ၢ်ဝံၤဘျီန့ၣ် အဝဲကလဲၤဆိၣ်အူဂၤဝဲ ကလဲၤဒွဲၣ်အူဂၤဝဲ ကၠီလီၤဒံၣ်ဒၢအဖီသ့ၣ်တဖၣ်အံၤန့ၣ်, တုၤမ့ၢ်နဒိဖျုဝံၤဃဲတိၢ်ဘျီန့ၣ် ပံးတံၢ်ဝံၤအခိၣ်တစဲးဖိနီၤ ဒီးတၢ်ကံးညာ်, ပံးလၢစုမ့ၢ်တဘူၣ်ဘၣ်, ဝံၤဘျီန့ၣ် ပတဲညီလိၤလိၤ နကလဲၤလီၤနခံပူၤမး, ကလဲၤလီၤနခံကိၢ်ဒီး နဒုးကသွံထီၣ်ယဲမး ဒီပုၢ်ဝဲၢ်နီၤ, ဒုးကသွံထီၣ်ယဲကယီယီ နမ့ၢ်ထိးတံၢ်ယဲဒုး အဝဲန့ၣ်ဒုး ဘၣ်တကိးပှၢ်သံ ဘၣ်တကိးဖးန့ၣ် မၤတသ့ဘၣ်, အဃိသတးန့ၣ် ဒုးကသွံထီၣ်ကယီကယီလၢမၤသးကိးကဲ ကိးကဲ ကိးကဲ တုၤလၢလီၤခုၣ်, အကသွံန့ၣ်တလီၤမၢ်နီတဘျီဘၣ်နီၤ, အကသွံန့ၣ်ကသွံဒၣ်တၢ်ဒံးလီၤ, တုၤလၢအဝဲ လီၤခုၣ်လီၤခုၣ်ဘျီန့ၣ် နဆီၣ်တံၢ်နထိးတံၢ်ကီး နအိၣ်ပတုာ်ကွံာ်တပျၢ်နၢ်ဖိကဲအံၤန့ၣ်, ကဲအံၤန့ၣ် မၤအီၤတဘျီဒီးခံဘျီန့ၣ် ယဒီပုၢ်ဝဲၢ်ခွါတဂၤတဲဝဲ ဘျါလီၤတံၢ်လီၤဆဲးန့ၣ်လီၤ. အန့ၣ်အိၣ်လၢ USA တၢ်ခံခါတခါန့ၣ် ဘၣ်ဃးလၢကၠီလီၤဒံၣ်ဒၢအမုၢ်န့ၣ် ဂ့ၤဝဲဒၣ်လၢတၢ်ထုးတၢ်စုၣ်တၢ်ပျၢ်သ့ၣ်တဖၣ်နီၤ, နလိဃ့အီၤဝံၤန့ၣ် နချီ ဒီးအီထံန့ၣ်, ချီအီထံန့ၣ် ပအီၣ်တၢ်န့ၣ် ဘၣ်ဘျီတဘျုးမံၤညါနီၤ, ပအီၣ်တၢ်လၢခူပူၤဝ့ၢ်ပူၤ, ပအီၣ်တၢ်လၢအစဲ အဝဲအကဲဒ်ဒီးကသံၣ်ကပၤ, တနီၤတၢ်ဒိးဒ်သိး တဘၣ်ဘိၣ်ခိၣ်ဒိးန့ၣ်မ့ၢ်ဂ့ၤန့ၣ် ပကွၢ်န့ၣ် အဂ့ၤသံဝါသံဒိၣ်မးလီၤ. ဘၣ်မနုၤလၢအဂ့ၤတဘီဘီခါညါ အပၣ်ဒီးကသံၣ်, တၢ်ဖိဃၢ်လဲၤအီၣ်တဘူၣ်ဘၣ် တၢ်ဖိဃၢ်မ့ၢ်လဲၤအ့ၣ်ဖျိဝဲန့ၣ် တၢ်ဖိဃၢ်သံလီၤ. အါမံၤနီၤ ပှၤမၤဆါအီၣ်တၢ်န့ၣ် ဘၣ်ဆၣ်သနာ်က့နီၤ ပှၤတနီၤနီၤသူၣ်ဝဲလၢတပာ်ကသံၣ်တပာ်ဘၣ်ဒီးအိၣ်စ့ၢ်ကီး အထုးန့ၣ် တၢ်စုၣ်တၢ်ပျၢ် တၢ်စုၣ်တၢ်ပျၢ်န့ၣ် ပအီၣ်န့ၣ် တမ့ၢ်ထဲလၢ တၢ်ဒိးတၢ်လၣ်တမံၤ အိၣ်တဘျုးမံၤ လၢကကဲထီၣ်သးလၢ ကိးဝဲ ကၠီတဲကိးဝဲလၢ เลือดเป็นพิษ သွံၣ်ကဲအိၣ်ဒီးအစုၣ် နသွံၣ် သွံၣ်ဝါသွံၣ်ဘီတခါန့ၣ် အိၣ်ဒီးအစုၣ် အဃိသတးန့ၣ် ဘၣ်လိာ်သးဒီး ကၠီလီၤဒုဒီး ထံနချီအီၤ ဒ်သိးလၢဖးထံန့ၣ် နကသ့ၣ်ညါဘၣ်အယၣ်သးတစဲးဖိ ဒီပုၢ်ဝဲၢ်နီၤ မၤသး အဘူးကမးတမးဘျါဘျါ နၢမူဘျါဘျါနၢမူ အဲၣ်ဒိးဃ့ယလီၤနီၤဝံၤနီၤ အဝဲန့ၣ် ကၠီလီၤဒုဒီး အမုၢ် နဘၣ်ချီဃ့အီၤ ဒီးဝံၤန့ၣ် အဝဲဒၣ် ပှၤမံၤပှၤပှၢ်တဲဝဲဒၣ်န့ၣ် ဂုာ်အ့ၣ်နခီၣ်နီၤ အ့ၣ်ဒိးအ့ၣ်နခီၣ်ဖံတၢ်လိၣ်အံၤ ကၠီလီၤဒုဒီးမုၢ်မ့ၢ်အိၣ်ဘူးန့ၣ် နကျီန့ၢ်ထံဃီဃီ အမုၢ်ဖိဒူၣ်န့ၣ် နဘံတ့နခီၣ်ဖံန့ၣ် အဃိန့ၣ် ဂုာ်စုၣ်ထီၣ်တန့ၢ်လံစ့ၢ်ကီးဘၣ်န့ၣ်လီၤနီၤ အဝဲန့ၣ် ပှၤအါဂၤဒီး အဝဲမၤညီနုၢ်ဝဲဒ်န့ၣ်ဒီး တဲဘၣ်က့ၤလီၤလၢပိာ်ကၠိလံာ်ကၠိ အဝဲန့ၣ်မ့ၢ် ကၠီလီၤဒုဒီးအမုၢ်အတၢ်ဂ့ၤတၢ်ဝါသ့ၣ်တဖၣ် ယဆိကမိၣ်ပှၤသ့ၣ်ညါဝဲအိၣ်အါနီၢ်ယၤနီၤ ယဲဒၣ်န့ၣ် ယသ့ၣ်ညါလၢအစှၤဒီး ယတဲဖဲယသ့ၣ်ညါ တဲစဲက့ၤတကဲး ဝဲတနံၤန့ၣ် comment ဟဲသံကွၢ်ဝဲ ကနၣ်တလီၤတံၢ်ဘၣ်တဲဝဲကန့ၣ်မး ယဆိကမိၣ်တဟါညါ တလီၤတံၢ်ဒိၣ်ဘၣ်ဒီးလီၤတံၢ်ဆံးလီၤနီၤ ဆူမဲာ်ညါတခါကဒီးန့ၣ် တသၢခါတမ့ၢ်ဘၣ် တၢ်ကသံၣ်လွံၢ်ခါနီၤ ကသံၣ်လွံၢ်ခါန့ၣ် ထဲလၢယကစၢ်သ့ၣ်ညါန့ၣ် အိၣ်တခါလၢကၠီလီၤဒုဒီးမုၢ်န့ၣ် မ့မ့ၢ်လၢ နီၢ်သ့ၣ်နါလၢ်ဒီးကၠီလီၤဒုဒီးဖီန့ၣ် ယတၢ်နၢ်ပၢၢ်တအိၣ်ဘၣ် ဘၣ်ဆၣ်ယဒီပုၢ်ဝဲၢ်ခွါတဂၤန့ၣ် တဲဘၣ်ယၤ တဲဝဲဒၣ်နီၤ ဖိသၣ်လၢခိၣ်နူာ်တဂ့ၤဘၣ်န့ၣ် ကၠီလီၤဒုဒီးအဖီန့ၣ် အကၠီထံဧါ အိၣ်ဆူလီၤတၢ်ထုးထီၣ်ဘၣ်ကန့ၢ်လၢၤဒီပုၢ်ဝဲၢ် အန့ၣ်မး အအိၣ်လၢအလိၤန့ၣ်ဝဲ အကဲဘူးသးယါတဖိးတဖိးန့ၣ်နီၤ ဒီးနလဲၤဘ့အီၤ တဲအကျါန့ၣ် အကၠီကအိၣ်တကဲဖိလီၤ နဘၣ်ဆံးလီၤ ဆံးလီၤလၢတၢ်ပူၤလီၢ်တမံၤဝံၤဘျီဒီး အဝဲမ့မ့ၢ်အါန့ၣ် ဒုးအီၣ်ဖိသၣ်န့ၣ် ဖိသၣ်လၢ အခိၣ်နူာ်တဂ့ၤဘၣ်န့ၣ် အခိၣ်နူာ်ဂ့ၤထီၣ်က့ၤ ကဘုးလုာ်ဘၣ်ဘၣ်သ့ၣ်သ့ၣ်ကမ့ၢ်နီၤ ဘၣ်မနုၤလဲၣ် ယနၢ်ဟူလၢတၢ်လၢပျၢၤန့ၣ် တဲဝဲဒၣ် ပှၤလၢပျၢၤလၢအအိၣ်ဖှိၣ်ဃဲက့ၤလၢအမိၢ်တအိၣ်လၢၤဘၣ်လၢအနီၢ်ဆံးခါန့ၣ် လၢအနီၢ်ဆံးခါန့ၣ် အဝဲ လဲၤဟံးန့ၢ်ကၠီလီၤဒုဒီး တအီၣ်ဘၣ်နုၢ်ဘၣ်နီၤ တနီၤနီၤန့ၣ် ပှၤကျံၤသံအီၤဒီးအမိၢ်ဒ်သိးလၢပှၤဃုတၢ်နုၢ်ထံတဘၣ်ဘၣ်န့ၣ် မိၢ်ဒုးလၢ အကဒုးအီၣ်နုၢ်န့ၢ်ခဲအဂီၢ်ဒီးတအိၣ်က့ဘၣ်ဒီး ကၠီလီၤဒုဒီးမုၢ်မ့ၢ်တၢ်လၢကဲသးဒီးဒုးက့ၤဟီၣ်ဖိသၣ်ခိၣ်နူာ်စ့ၢ်ကီး အဝဲမၤန့ၢ်ဝဲလၢ ပကိးဝဲနၢ်ဒံးလၢညါ ပှၤလၢပျၢၤနၢ်ဒံး ဖျၢၣ်ဖျၢၣ်ဖးဒိၣ်ဝံၤလီၤဘျီ ဆံးလီၤန့ၢ်ဝဲ ဆံးလီၤန့ၢ်ဝဲ လၢတၢ်လၢပျၢၤပူၤနီၤ ဆံးလီၤန့ၢ်ဝဲဒီး ဟဲက့ၤဒုးအီၣ်ဝဲဒီး ကဲသူၣ်ကဲသးဒီး မီၢ်န့ၢ်ဝဲဒီးအမံၤ ဒုးအီၣ်ဝဲဒီးအမံၤ အဝဲန့ၣ် မ့ၢ်တၢ်တခါလၢပတဲစိၤတဲဒိက့ၤ ဘၣ်ဆၣ်သနာ်က့ ကသံၣ်တခါလၢတၢ်အ့ၣ်ကီတခါအံၤန့ၣ် အဝဲတကမၣ်ထံကီၢ်တၢ်သိၣ်တၢ်သီတၢ်ဘျၢဘၣ်မး အဂ့ၤနီၢ်ကီၢ်လီၤတဲယၤနီၤ Okay ဆူအမဲာ်ညါ အကတၢၢ်တခါန့ၣ် မ့ၢ်ဒၣ် နီၢ်သ့ၣ်နၤလၢပှၤ နီၢ်သ့ၣ်နၤဒီးပအီၣ်ဝံၤမး ဘၣ်ဆၣ်ပအီၣ်ဝံၤလၢအလၢ်ဘီၣ် ဒီးအလၢ်ကပုၢ်ဖဲကပုၢ်ကပဲာ်န့ၣ် နပၢ်ဃ့နာ်က့ နချီဃိးထံဒီးဝံၤ နဖီကပီၤဒီးဝံၤ ဘၣ်ဆၣ်အလၢ်ပှၤယၤ ယတထံၣ်ပအီၣ်ကြီဘၣ်. ဘၣ်ဆၣ်ယဒီပုၢ်ဝဲၢ်တဂၤန့ၣ် တဲယၤလၢအဂ့ၤကသံၣ်နီၢ်ကီၢ် cancer တၢ်ဆါလၢဘၣ်နသူၣ်အီၣ်နသူၣ်သ့ၣ်တဖၣ်မ့ၢ်ဂ့ၤ နသူၣ်ဃ့သ့ၣ်တဖၣ်မ့ၢ်ဂ့ၤန့ၣ်နီၤ နလိဃ့ဝဲဒၣ် sorry နလိဃ့ဝဲဒၣ်နီၢ်သ့ၣ်နၤအလၢ်ပှၢ်ဝံၤန့ၣ် နချီက့ၤ နအီၣ်ဒ်သိးလၢ်ဖးထံတသ့ စကဲးဒူၣ်အံၤ ပှၤဖိသၣ်အသးစၢ်ဒူၣ်အတၢ်သးဖှံလီၤ မူခိၣ်ယီၤထီၣ်ဘျီဝဲ စံၣ်ဝဲစံၣ်ဝီယလီၤ ဒီး မ့တမ့ၢ်ဘၣ်န့ၣ် နချီဃုာ်ကသူထံယိယိဖိစ့ၢ်ကီးသ့န့ၣ်လီၤ. နီၢ်ကီၢ်ဒီးဂ့ၤကတၢၢ်လၢ နချီဘျီနအီဖဲကိၢ်ကိၢ်လၢၤလၢၤန့ၣ် အဝဲန့ၣ်မ့ၢ်နီၢ်သ့ၣ်နၤလၢ်ပှၢ်တၢ်ဂ့ၤလၢမၤဂ့ၤထီၣ်က့ၤနသူၣ် ယဆိကမိၣ်ကမၤသံတၢ်အဃၢ်တမံၤမံၤလၢအအီၣ်နသူၣ်န့ၣ်နီၤ ပှၤတနီၤနီၤသူၣ်ဃ့ ပှၤတနီၤသူၣ်တဂ့ၤလၢၤဘၣ် အမသူၣ်တဂ့ၤလၢၤဘၣ် အဃိသတးန့ၣ် နီၢ်သ့ၣ်နၤလၢ်ပှၢ်အဝဲမၢလီၤယၤမး ယလဲၤဃုန့ၢ်အီၤန့ၣ် စှၤကွၢ်ဒံးလီၤ. ဒီးနီၢ်ကီၢ်မူခိၣ်မ့ၢ်တစူၤဘၣ်ဒီး နလဲၤတကၠိဖိန့ၢ်ရၤဧါ ယလဲၤမၤဖဲဟံၣ်ကပီၤဟံၣ်ကပၤ တၢ်ကပၤတဖၣ်အံၤဒီး ယကပာ်ဃ့စးပၠးဝဲန့ၣ်အီၤ ဒ်သိးအတဲဝဲဒီးယၤနာ်က့သ့ၣ်ဂ့ၤန့ၣ် ယကကျဲးစၢးအီစ့ၢ်ကီး ဘၣ်သ့ၣ်သ့ၣ်ပတထံၣ်လီၤဘၣ် ပတလဲၤ X-ray ဘၣ် ပတလဲၤမၤကွၢ်ဘၣ် ကကဲထီၣ်ဘၣ်သးသ့ၣ်သ့နီၤ. ဒီးစံးဘျုးဘၣ်ယဒီပုၢ်ဝဲၢ်ခွါတဂၤန့ၣ် ဒိၣ်မး ယမ့ၢ်တကိးနမံၤဒံးဘၣ်ဆၣ်သနာ်က့ ယသးပ့ၤနီၣ်က့ၤနမံၤနီၤ အိၣ်လၢ phone ပူၤနီၤ. လၢပကဲဒီတံၤဒီသကိးလိာ်သးလၢ Messenger လၢ Facebook န့ၣ် အါဒိၣ်မးလီၤ. အဃိသတးန့ၣ် စံးဘျုးဘၣ်အီၤဒိၣ်မး လၢတဲဘၣ်ယၤ ဒုးသ့ၣ်ညါယၤကသံၣ်လၢအသီသီသ့ၣ်တဖၣ်, ဒီးယနၢ်သပှၢ်တၢၢ်လၢယကကဲထီၣ်စ့ၢ်ကီးတၢ်မၤစၢၤလၢပှၤလၢ ယခိၣ်ယဃၢၤအဂီၢ်လၢအတူၢ်ဘၣ်ကိးဘၣ်တၢ်ဆါသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. စံးဘျုးနၤအဒိၣ်အါလီၤ ဒီပုၢ်ဝဲၢ်ခွါဧၢ, စံးဘျုးနၤတလၢတကၠီဘၣ်, လၢနဟ့ၣ်ယၤတၢ်ကူၣ်ဘၣ်ကူၣ်သ့န့ၣ် ဒုးသ့ၣ်ညါယၤတၢ်အသီသီသ့ၣ်တဖၣ်, ပှၤအါဂၤန့ၣ် နၢ်ပၢၢ်တၢ်အမံၤ ပှၤအါဂၤသ့ၣ်ညါတၢ်အမံၤ, အဃိသတးဒီး ပဘၣ်စံးဘျုး ပတမူတကိးသ့ၣ်တဖၣ်လၢ တဲဘၣ်ပှၤတၢ်ကူၣ်ဘၣ်ကူၣ်သ့လၢအသီသီ, မ့မ့ၢ်ကၠီလီၤဒုဒီးလၢ်ဒီး တၢ်တခါအံၤလီၤနီၤ, တမ့ၢ်တၢ်အဂၤဘၣ်. OK နီၤ, ယဆိကမိၣ်လၢ လီၤတံၢ်လံမ့ၢ်နီၤ, လီၤတံၢ်လီၤဆဲးလံ. ဒီးတဟါညါအံၤ တုၤလၢယတဲလီၤ clip တခါဝံၤန့ၣ် ယကကိးကဒါ ယကကတိၤသကိးတၢ်ဒီး အတဲဘၣ်ယၤန့ၣ် ကသံၣ်တဘျုးမံၤနီၤ, ယတိၢ်န့ၢ်တလၢာ်ဘၣ်ဒီး တကွဲးနီၣ်ဘၣ်ခဲလၢာ်ခဲဆ့စ့ၢ်ကီးဘၣ်. ဘၣ်ဆၣ်တၢ်လၢယသ့ၣ်ညါန့ၣ် တဲဝဲဒၣ်ဘၣ်တဘျီဘျီသးဃုတဘၣ်ဘၣ်လၢကီၢ်ချၢန့ၣ်, ဘၣ်တဘျီဘျီဒီးအိၣ်ယ့ၢ် ဘၣ်ဘျီဒီးအိၣ်ယ့ၢ်ဘၣ်. အဃိန့ၣ် တၢ်ကိးတမံၤက့ၤနီၤ, ကွၢ်လၢအသ့ၣ်ညါဝဲဒီး ယဆိကမိၣ်လၢမ့ၢ်တဲဘၣ်ယၤဒီး ယကကျဲးစၢးပာ်ဂ့ၤပာ်စၢၤ, ဟဲလၢပလိၣ်ဘၣ်ဆၢကတီၢ် ပကလဲၤဃုဆၢကတီၢ်တဘၣ်ဘျီတညီယ့ၢ်ဘၣ်. အဒ်သိးကၠီလီၤဒုဒီးဖီမ့ၢ်ဂ့ၤ အကၠီထံမ့ၢ်ဂ့ၤ, အကၠီထံခါဒီးယမၤတပ့ၢ်ဝဲဒၣ်, တဖီဖီအိၣ်တက့ၢ်လီၤ. တၢ်အီၣ်တၢ်န့ၣ်ဝံၣ်လၢလံၣ် ဒီးထိၣ်သ့ၣ်တဖၣ်န့ၣ်နီၤ, ထိၣ်ကံၢ်ဘီထိၣ်ကံၢ်ဖိဒူၣ်န့ၣ် အီၣ်ဝဲအကၠီ, ထိၣ်ဘီကၠီလီၤအီၣ်ဝဲအကၠီ, လံၣ်ဒီးအီၣ်ဝဲအကၠီ, အီၣ်ဝဲဖဲအကၠီခီၣ်ထံးလိၣ်န့ၣ် အ့ၣ်တဲဝဲ, တၢ်ကဘၣ်ဝံၣ်မး မ့ၢ်တဝံၣ်ဘၣ်ဒုးတၢ် လၢပနီၢ်ဖိသၣ်ခါပအီၣ်ဘၣ်ဒံးယ့နီၤ, ကဲပလဲၤဃုအီၣ်ကၠီလီၤဒုဒီးဖီလီၤန့ၣ် ပလဲၤဘ့အီၣ်ဖဲအိၣ်ဘူးအိၣ်ဘူး ပတဝံၤအီၣ်န့ၣ်ဆၢ နၢမူဂ့ၤကတၢၢ်လီၤ. အန့ၣ်တၢ်တခါလၢအကီစဲးဖိနီၤ, တၢ်လၢအညီန့ၣ် ဒ်သိးကသံၣ်ကသီလၢ အဝဲတဲယၤလၢကၢ်ဃၢၤလိၣ်န့ၣ် ဒီးဝၣ်ဘီနီၤ, ဝၣ်ဘီဒီး အိၣ်ထူဝဲဒီဒူၣ်တမ့ၢ်ဃု ကဘၣ်မ့ၢ်လၢဝၣ်ဘီဒီးထးကိၢ်ဘၣ်လိာ်သး ကသူယမးန့ၣ် အဝဲန့ၣ် ကယါဘျါက့ၤ နတၢ်အ့ၣ်ကီသ့ၣ်တဖၣ်နီၤ. အတဲယၤပှၤတနီၤနီၤလဲၤတ့ၢ်သီၣ်တဲဘၣ်ဆၣ်ဟဲလီၤကဒီးလီၢ်လီၤ, လဲၤခးဒီး laser ဒီး အတဘျါက့ဘၣ်, အဝဲမၤကးသၢလီၢ်လီၤ မ့မ့ၢ်တၢ်တခါအံၤန့ၣ် တဲဝဲဒၣ် ဘျါလီၤတံၢ်န့ၣ်လီၤ. စံးဘျုးဘၣ်ဒိၣ်မး ဒီးစံးဘျုးဒီပုၢ်ဒီဝဲၢ်ကိးဂၤဒဲးလၢပိာ်ထွဲယၤ comment ယၤလၢ YouTube channel သ့ၣ်တဖၣ် တဟါညါအံၤခီဒုး ဟဲတဂၤလီၤနီၤ. လၢခံလၢခံဒီးပကထံၣ်လိာ်က့ၤသးဒီးတမူတကိးနီၤ, ကဒိပၠးက့ၤဒီပုၢ်ဝဲၢ်အ video ယံာ်ယံာ်တဘျီလၢ အတၢ်မၤလီၤဖျိးကိးဒံကိးဂၤဒဲး, တၢ်စူၤတၢ်အုၣ်တၢ်ဃူး ကဲအံၤဒီးပှၤ ပမၤတၢ်တညီညီဘၣ်နီၤ. တနီၤနီၤဒီးအမူဒါလၢကဘၣ်မၤဝံၤကွံာ်အတၢ်ဒီးကအိၣ်, တနီၤနီၤဒီးမူခိၣ်စူၤဒီးဟးဝဲတမုာ်ဘၣ်ကအိၣ်, လၢဟံၣ်လၢဃီဒီး အကအိၣ်စ့ၢ်ကီးနီၤ. တၢ်တခါန့ၣ်ဒီးပတြီလိာ်သးတသ့ဘၣ်, ဘၣ်ဆၣ်သနာ်က့ ပအါဂၤန့ၣ် တၢ်လိၣ်အိၣ်လၢဟံၣ်ပူၤဃီပူၤနီၤ, ကိးဒံကိးဂၤဒဲး, ဘၣ်အိၣ်ဒီးတၢ်လုၢ်အီၣ်ဖိလုၢ်အီၣ်မါ, ဘၣ်အိၣ်ဒီးတၢ်ရဲၣ်တၢ်ကျဲၤ တၢ်လဲၤဟံၣ်ဃီတၢ်လၢနကဲပၢ်တဂၤန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. အဃိသတးန့ၣ် မၤမူဒါမ့ၢ်တလီၤတံၢ်ဘၣ် နဘၣ်တၢ်ဒူဒ်သိး ပှၤဒူယၤလၢပှၤမၢယမၤဂ့ၤထီၣ်က့ၤ တၢ်ဖီအီၣ်မ့ၤလီၢ်ထံတလီၢ်န့ၣ် ယတမၤဘၣ်. တုၤလၢယဘၣ်တၢ်ဒူလီၤဒီး ပှၤကစၢ်မၤဝဲဒ်ပှၤကျီပှၤကျါ. စံးဘျုးဒီပုၢ်ဝဲၢ်ဒိၣ်မး ကတၢၢ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်သုကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.